ပှၤဘၣ်ဂီၤနံၤဟါလၢ အဝဲဒၣ်ဒီပုၢ်ဝဲၢ်သ့ၣ်နီၤ, တဂီၤညါဃီ ယကလဲၤထီၣ်ပၠးယဖျံးနၤ, တချုးပှၤခံဘၣ်တၢ်တဂီၤညါ, အဝဲဒၣ် ကဲသးမနၤခီယမ့ၢ်ဖျံးနီၤ, ယကဂဲၤလဲၤဖိဒံဖိသၣ်ဒိၣ်ပူၤဧါ, အဝဲမ့ၢ်က့ၤထီၣ်တဂီၤဒီး နတဲပှၤဘါ, ပှၤစးထီၣ်ဘါတၢ်ဝံၤလံမ့ၢ်ဂ့ၤ, ဝံၤဘၣ်ဆၣ်နၤဂဲၤလိာ်ဘၣ် ကွၢ်ဖဲပကလဲၤတုၤသဝီ, မ့ၢ်ဒၣ်တၢ်ပလဲၤတုၤလၢဖၠၣ်လီၤမး, ဒီးယဖိမုၣ်ဝဲမးတၢ်, အဝဲ တအဲၣ်ဆူၣ်ဒိၣ်ဒိၣ်ယံၤဘၣ်, ဆူၣ်မး, ဆူၣ်န့ၣ်ဆူၣ်ဒိၣ်ဒိၣ်ဘၣ်ယါန့ၣ်ယါ, ဖဲလဲၤကဲကဲကဲ, ခါဘျီဒုးဘၣ်ဒီး ပှၤဘါတၢ်ကဝံၤထီၣ်လီၤလၢမူခိၣ်တဘ့ၣ်, အဟဲလီၤမီၢ်ဂီၤခီ, အဟဲဖှံလီၤဂီၤခီ, ပြဲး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  ဆိကမိၣ်တဂီၤညါအံၤ လီၢ်ခံကတၢၢ်မး, 15 သီ, 15 သီဝဲဒၣ် ပဂဲၤထီၣ်လၢဖၠၣ်မး, 10, 12, 13, 14, ပလူထံတသ့ဘၣ်, အဝဲဒၣ်မူခိၣ်, မူခိၣ်အဝဲဒၣ်တကိၢ်ဘၣ်မး, နတဲဒုးပှၤဘါတၢ်ဝံၤလီၤ ဝံၤလၢယကလဲၤထီၣ် ယကလဲၤထီၣ်ဒံးမး ဝ့ၢ်တကိးသ့ၣ်ဧၢ, မ့ၢ်လဲၤဘၣ်ကဘူၣ်ဒံးဧါ, ကွၢ်လၢခီၣ်ဖံးန့ၣ် ကစၢ်, ခီၣ်ဖံးလဲၤလဲၤန့ၣ်, ဝ့ၢ်, ကွၢ်တၢ်မၤဝဲ ခီၣ်ဖံးလဲၤလဲၤထီၣ်ဘူးဒံးန့ၣ်, သီခါရဲၣ်ထံလံနီၤ သီခါရဲၣ်ထံလံ, တနံၤညါပှၤကဒုး လုၢ်လၢဃိၣ်ထံမးနီၤ, လ့န့ၣ် ပှၤကညီတဘျုးညါနီၤ, အဝဲပဖုသီခါနီၤ ကိးဝဲဒၣ်ဘဲဖိမး, နသ့ၣ် တနံၣ်န့ၣ်ပှၤထီၣ်ဖၠၣ်စှၤယဲ, တအါဒ်သိးကမ့ၢ်န့ၣ် คนหนึ่งเอาอันหนึ่ง ครอบครัวละอัน แล้วก็ใครมีรถก็เอาไปเอง แต่ไม่ให้เอาไปให้ โอ้ คนไม่มีรถเอาไปให้ได้ ก็ตัวต้องมาเอง แต่ได้ต้องมาเอาเองนะ ต้องตัดสินใจดีๆ อะ ကွၢ်ဝဲတဂီၤညါဒုး သ့ၣ်ညါဘၣ်, ဘၣ်တၢ်ဝံၤလံ, တပျၢ်ဖိဒုးကဘၣ်ကၠီၣ်မး ဆိကမိၣ်န့ၣ်နီၤ, အီၣ်ဝံၤအီဝံၤဒုး, အီၣ်ဝံၤအီဝံၤဒုးကဘၣ်ကၠီၣ်မး ဟဲက့ၣ်လီၤလံသ့ၣ်ညါအံၤ, ဝါ, အကဲဒၣ်, ကလၢနီၤ တနံၣ်တဘျီနီၤ ဒ်သိးလၢ, အံၤလဲၣ်န့ၣ် အဝဲဒၣ်, မုၢ်ဂၤတဂၤအံၤ, ကလီၤ, အဝဲဒၣ်မုၢ်နီၢ်ဒိၣ်, မုၢ်ဂၤယနီၢ်ဒိၣ်ယဲ ဝဲ, ညၣ်ဖိ ဝဲ, အကွဲးမနၤ ညၣ်မနၤလဲၣ်, ညၣ်ပနၢ်, ညၣ်ပနၢ်, ဆီဒံၣ်ကၠီလီၤဖိ ဆီဒံၣ်ကၠီဖိသုဒီး, အဝဲလိၣ်မး, ပှၤတၢ်လိၣ်သ့ၣ်ညါက့ဘၣ်, ဆီကုၢ်ဒုၣ်ဖိ, နဟဲကၠီၤကိၣ်တၢ်ဒဲးအံၤ, ယဟဲကၠီၤဘူၣ်ဘၣ်, ဟဲကၠီၤဘူၣ်ယၤဘၣ် ဒီး, လၢနဒၢးတအိၣ်နီတဖျၢၣ်, လၢယဒၢးအိၣ်ဝဲ, မ့ၢ်ဝဲက့ၤဟံးန့ၢ်ပှၤဖျၢၣ်, တၢ်နီၢ်ဟဲကၠီၤနီၢ်ဂီၢ်ဒီး, လဲၤလဲၤတိၤဂၤလၢအဝဲဒၣ်, နီၢ်နီၢ်နံၤဆူၣ်ဂၤနၤလဲၣ်, တၢ်သၣ်ဒီး တၢ်ဒံသၣ်ဃါ, မ့ၢ်ဒၣ် တၢ်လၢနပၢတဂၤလီၤမ့ၢ်ဧါ, တဂၤလီၤနီၤ, အိၣ်ဒၣ် အိၣ်န့ၣ် အဝဲဒၣ်မုၣ်နီၢ်ပှၢ်ခံဝီလဲၤလဲၤဒ်ပှၤ, လၢဂၤမး လၢဂၤမး, နဲဒၣ်မးမုၣ်နီၢ်ပှၢ်ယၤ, နလဲၤမၤခိၣ်သၣ်လၢကွၢ်ဂ့ၤယမးနီၤ, အသူကဲးအဝါကဲး, ဝါလီၤတံၢ်, အဝဲလူဃိအဝဲ, နလၢဃ့မ့ၢ်ဘၣ်နီၤ, အဝဲ, ဝဲယလဲၣ် လဲၣ်, အကဘၣ်ယၤ ကဘၣ်ယၤ, ဟဲဒူ, ဘၣ်ဂီၤလံယၤအံၤ, ပြးလီၤန့ၣ်ယၤ, မၤလၢပြးလီၤနီၤ, ဘၣ်လဲၣ် အ เต็มที่ သ့ၣ်ဒ်ယၤ အဝဲဒၣ် วันสุดท้าย, နံၤညါ สุดท้าย လီၤနီၤ, တၢ်မူ ဒီနံၤကျၢၤလီၤနီၤ, မဟါန့ၣ်ယပၢ်ယဲဘၣ်, မဟါန့ၣ်, ပှၤတကိးသ့ၣ်ဧၢနီၤ, အဝဲမုၣ်နီၢ်ဖိဂၤအံၤ, မုၣ်နီၢ်ဖိဘၣ်, မုၣ်နီၢ်ဖိလၢယၤ, မုၣ်နီၢ်ဖိလၢယၤ, လၢဂီၤအီမ့ၢ်အီခံဂၤတဂၤ, အဝဲတၢ်ဂၤဒုးပာ်, အဝဲဒုးပာ်မၤနီၣ်တၢ်အဲၣ်အိၣ်နီတဂၤဒံးအီၣ်မးတၢ်ဂၤအံၤ, အဝဲဒၣ်ဖိသၣ်ခွါလၢမဲာ်ထံၣ်လီၤန့ၣ်, အဝဲဒၣ်မ့ၢ်အဲၣ်ဒိးမၤနီၣ်မၤနီၣ်သ့နီၤ, မ့မ့ၢ်လၢတဂၤဒုးမၤတက့ၢ်ဝဲ, ကိးမသူ ကိးမသူလီၤတဃၣ်ဝဲ, တၢ်တန့ၢ်ပှၤသုခံမၤဂၤန့ၣ် တဟဲသီမးလဲၣ် ယမါန့ၣ် အမၤတအဲၣ်ပဲၣ်ဒိၣ်ဒိၣ်ဘၣ်က့, အဝဲဒၣ်မၤသး, အခိၣ်သၣ်ခံတဲဝဲဆါက့ ယကဟဲထီၣ်သ့ခဲကိးတဲတဘၣ်ယိၤဘၣ်, ဝဲမ့မ့ၢ်လၢအဝဲပာ်ကံၢ်ပာ်အံၤနၤတကိးသ့ၣ်နီၤ, အဝဲမုၢ်နီၢ်ကီၢ်ကဲ ယၤန့ၣ် ယကးကါယဲမတၤဒ်လဲၣ်, နအီၣ်န့ၣ်အီၣ် ယတဲနၤကီၣ်ကးဒီးတၢ်လၢအဂၤဂၤန့ၣ်တက့ၢ်, ပကတ့လၢနီၤ, အတဲလၢ န့ၣ်ပာ်ဒီးအီၣ်မ့ၤအိၣ်တနီၤ အီၣ်ခိးနီၣ် တဂီၤညါန့ၣ်အိၣ်ဒၣ်ဖဲကစၢ်ခွဲးလီၤမးနီၤ, ကွၢ်မ့ၢ်ခိးနီၣ်ထံဒ်တကိးသ့ၣ် နဘၣ်လိၣ်တဲလၢၤဘၣ်ဝဲ, အကဘၣ်ယၤကဘၣ်ယၤ အိၣ်ဝဲန့ၣ်ကွၢ်လဲၣ်, ယကမၤလၢခိးနီၣ်တကိးယၤဒီး ကွၢ်မ့ၢ်ခိးနီၣ်ဒ်လၢယၤဒီးလီၤတံၢ်လံ, ဒီးအီၣ်ခိးနီၣ်န့ၣ်, ခိးနီၣ်က့ၤလံ ခိးနီၣ်က့ၤလံ, အိၣ်အဝဲခိးနီၣ်လၢဝ့ၢ်ပူၤနၤအံၤန့ၣ်, အဝဲကနၤနီၤ နသ့ၣ်ဒုး အဝဲဒၣ် ဒီပုၢ်ဝဲၢ်လၢကၢၢ်ခိၣ်ဒီးကဟဲထူဝဲနီၤယဲ, လဲၤလိၣ်မတၤလီၤ အကိၣ်, ကွၢ်ကိၣ်ကနၤနၤ, ကိၣ်လဲၤလဲၤ, ဝဲမၤအၢလဲၤဖိဒံဖိသၣ်ဘၣ်ဂီၢ်ဖးသီၣ်ကနၣ်မုာ်မးနီၤ, အိၣ်, ကွၢ်ကွၢ်လၢတၢ်ပူၤလိၣ်ယဲ, လၢ အီၣ်မ့ၤအိၣ် အီၣ်ကိၣ်အီၣ်ခိးနီၣ်အိၣ်လီၤနီၤတကိးသ့ၣ်နီၤ ကလဲၤကွၢ်တၢ်လီၢ်ခံဘၣ်ဒ်, လၢမုၢ်ထံၣ်လၢမုၢ်ကနီၤဂၤယဲနၤလၢ အဆ့ၣ်နီၤလၢအိၣ်တဂၤလီၤ, မုၢ်နီၤပှၢ် မုၢ်နီၤပှၢ်, ဂီၤလၢက့ၤသရၣ်, မၤယဲလၢအံၤ တၢ်အိၣ်သးလၢအဝဲဒၣ်ကစၢ်ခိၣ်ကလိကျါ, မုာ်လီၤနီၤ, အမုာ်ကစၢ်ကျါနအိၣ်မုာ်တၢ်ခုၣ်ယဲ, တဒ်သိးလၢအဝဲဒၣ် လီၤလၢသိမွဲနံၤပာ်ဘၣ်, ပှၤဖိသၣ်ခွါဖိလၢန့ၣ်ယါလံဒီး, နတၢ်တဂၤနၤလၢအံၤ, တဂၤလီၤ, အဝဲသးထံၣ်နီတဂၤလၢၤဘၣ်, ပာ်တ့ၢ်ဖိသၣ်ခွါနၤတဂၤလီၤဖဲအံၤ အဝဲကီဝဲ အဟးက့ၤလၢကီၢ်ချၢယဲလီၤမးနီၤ လၢအမဲရကၤနီၤ, ဟးက့ၤလၢအမဲရကၤဘၣ်ယဲနီၤ ဟးက့ၤ, ဘၣ်လဲၣ်, န့ၣ်လၢကီၢ်ချၢယၤ, မ့ၢ်, အကန့ၣ်ဒီး, မ့ၢ်ဝဲ, ပမ့ၢ်ကွၢ်ဂီၢ်န့ၣ် နၤလယၤန့ၣ် ကီၢ်ချၢဒ်သိးလီၤနီၤ, နၤယၤကီၢ်ချၢဒ်သိး ယဒၣ်ယအိၣ်ကီၢ်ချၢယဲလီၤအံၤ, တၢ်နမ့ၢ်က့ၤလၢန့ၣ် တဲက့ၤဟးလၢကီၢ်ချၢဒ်ဧါ, လၢယိၤကီၢ်ယဲန့ၣ်မး ကီၢ်ချၢဒ်သိးလီၤ, အီၣ်ကနီၤ အီၣ်ကနီၤ ဝါ, အဝဲဒၣ်တကိးသ့ၣ်ယါလီၤယါလီၤအံၤ, လ့, အဝဲအံၤ, အဝဲဒၣ်ဆီခီၣ်လၢ်နီၤဝဲ ထူခါဒုး, ဒွးဘၣ်လီၤ, ဝဲဒၣ်, နဲန့ၣ်ဆီခီၣ်ပှဲၤပာ်လဲၣ်, ခံပာ်န့ၣ်, วันนี้กินตีนใช่ไหม ตีน ไม่ใช่ตีนคนนะ เอาตีนไก่แล้วกัน ตีนคนไม่เอาละเดี๋ยว အဝဲဘၣ်မၤလၢ အဝဲဒၣ်ဆီခီၣ်လီၤ မၤပှၤကညီခီၣ်ဒုး ပှဲၤတလဲၤဘၣ်ဝဲ တၢ်ခံသၢဒုး, အဝဲန့ၣ်ဒုးဘျးလံ အဝဲဒုးကစးထီၣ်ဘါကဒါလီၤ သ့ၣ်ညါတကိးသ့ၣ်နီၤ, အဝဲဒၣ်အီၣ်အီဝံၤနီၤ, ကစးထီၣ်ဘါနီၤ, နသ့ၣ်ဟဲအါထီၣ်လၢခံတနီၤနီၤ တၢ်မူကီၢ်ခီၣ်ဒၣ်ဂီၤယဲမး, ပှၤညီအါထီၣ်က့ၤနီၤ, အါထီၣ်က့ၤတနီၤ ဘျီညါဒုး ကးကတီၤပှဲၤလံ, ဝံၤလီၤဒုးဘၣ်ဒီးကဘၣ် စံၣ်လီၤ လုၢ်ထံလုၢ်နိက့ၤ ကူၣ်ထံလၢတၢ်ဖလၢ်တီၤနီၤနီၤ, အဝဲ နသ့ၣ်ပှၤထီၣ်ဖၠးဃူယမးန့ၣ် ဃူနီၤန့ၣ်, ဟဲထီၣ်ဒ်သိးလၢကတဲလဲၣ်, တၢ်အိၣ်လၢပှၤထုးဒၣ်ဝဲ, လဲၤလဲၤက့ၤက့ၤအိၣ်တနီၤဒံး အိၣ်တၢ်ဒီး ပကထံၣ်ဘၣ်ပှၤညီပှဲၤလီၤမးန့ၣ် ဝဲဂီၤခီနီၤ ဒုးလုၢ်ဃိၣ်ထံ, ဘါဒၣ်ဝံၤဘျီဒုးလုၢ်ဃိၣ်ထံလီၤ, ဝံၤလီၤသီခါနီၤ, ဝံၤလီၤပှၤသးပှၢ်လၢအခိၣ်ဝါခိၣ်ဝါမးနီၤ, ပှၤလၢခိၣ်ဝါဒိၣ်န့ၣ် လဲၤက့ၤနီၤန့ၣ်လီၤယဝဲ, အဝဲဒၣ်ခဲဂီၤဖဲဖဲနီၤ ခးအိၣ်တဘ့ၣ်တဘ့ၣ်နီၤ ကဒုးဆ့ၣ်နီၤသးပှၢ်ဖဲဂီၤန့ၣ်, အဝဲ ကအိၣ်ဟံၣ်ခံဖျၢၣ်နီၤ ဟဲထီၣ်မဲၢ်လးမူခံသၢဖျၢၣ် မဲၢ်နံၤခံနီၤ အိၣ်ဘျုးဖျၢၣ်ညါ အဝဲဃီဒုးလၢ မဲၢ်လးမူကျိတပၤမးဝဲ, ဟဲထီၣ်ဝဲဒၣ်ကိးနံၣ်ဒီးဖးယဲလီၤနီၤ, ဘၣ်ဃးလၢတၢ်ဘူၣ်တၢ်ဘါဟဲထီၣ်ကိးနံၣ်န့ၣ်လီၤ. ဝဲ သီခါဝံၤဒုးပှၤသးပှၢ်လီၤမး, လဲၤသးပှၢ် အိၣ်လိၣ်တဂၤဒံး, မ့ၢ်ကဘၣ်မနုၤသ့ၣ်ညါဘၣ်, မ့ၢ်တၢ်ဟဲဃီၤဂၤဒုးမ့ၢ်ဝဲဘၣ်ဒီး ဝဲသူၣ်က့သးပှၢ်မးနီၤ. ပှၤတမုၢ်တကိးသ့ၣ်နီၤ အဝဲတနံၣ်တဘျီဒုးတၢ်ပဟဲပျးဝဲတမုၢ်တကိးယါမး ဘၣ်ဃးလၢအဝဲဒၣ် ဘူၣ်ဒၣ်တပၤနီၤ ဘူၣ်ဒၣ်လုၢ်လၢ် တၢ်မဲာ်ဒီးဃိဒီး နံၣ်ဘျီပဒိလိာ်ခိၣ်လိာ်ကွဲဒီးနီၤ, ဒ်သိးပလီၤလိာ်ကွဲဒီး တကဲတမှဲလၢအဝဲဒၣ်ဒီပုၢ်ဒီဝဲၢ် လၢအယံၤအဘူးမ့ၢ်ဂ့ၤ ထံၣ်ဘၣ်သကိးဝဲလၢပှၤနီၤ, ဘၣ်ဃးလၢပထီၣ်တ့ၢ်ထီၣ်ဖၠၣ်မး ပကတဲမးဒ်သိးလၢအဝဲဒၣ် တၢ်လါတဘ့ၣ်နီၤ, တၢ်လါမ့ၢ်ဂ့ၤ နနာ်က့သ့ၣ်ပထီၣ်မးမးလီၤမး, ပထီၣ်မးမးလီၤ, ဘၣ်ဆၣ်နာ်က့လၢတၢ်လါဒီး တနံၣ်န့ၣ် တနံၣ်န့ၣ်တဘျီမး, သၢလါဒီး တလါဒီးအိၣ်ဝဲသၢဘျီနီၤ, အယါန့ၣ်မး, အဃိသတးန့ၣ် ဒ်န့ၣ်တမုၢ်တကိးသ့ၣ်ဒီး ဒီပုၢ်ဒီဝဲၢ်အါအါနီၤ လၢဟဲထီၣ် ဘူၣ်ထီၣ်ဘါလၢတံၢ်လၢဖၠၣ်နီၤ, ဒီးကတဲဘၣ်က့ၤတမုၢ်တကိးကဒီး လၢကွၢ်ယတၢ်မူချ့မးလီၤ အဲၣ်နီၤ စံးဘျုးတလၢတကၠီဘၣ်နီၤ, ဘၣ်စံးဘျုးဘၣ်ယ FC ယပရံသးဖိလၢလီၤအဲၣ်ကိးဒံကိးဂၤဒဲး လၢကွၢ်ယတၢ်မူချ့မးလီၤအဲၣ်နီၤ, လၢတနံၤအံၤဃီဘၣ်တဲဘၣ်က့ၤအဝဲဒၣ် တၢ်လါဘ့ၣ်ဒီးအိၣ်ဆူၣ်အိၣ်ချ့ဘၣ်ဒီး ဟံၣ်ဖိဃီဖိကိးဒံကိးဂၤနီၤ, မ်တၢ်ဂ့ၤတၢ်ဝါနီၤ, အဝဲဒၣ် တၢ်သူတၢ်ပူၤသ့ၣ်တဖၣ်နီၤ ကအံးကွၢ်ထွဲသုဘၣ်ဃးလၢကူၣ်အီၣ်ဖံးအီၣ်မၤ ကူၣ်အီၣ်ကဲအီၤနီၤ, ကူၣ်စုဆ့ၣ်န့ၣ်စုဆွဲ ကူၣ်စုဆွဲန့ၣ်စုဆ့ၣ် ဟ့ၣ် ဘၣ်လီၤဝဲနီၤ, မၤစုဆ့ၣ်အီၣ်ဘၣ်စုဆ့ၣ် မၤစုဆွဲအီၣ်ဘၣ်စုဆွဲနီၤ, အဝဲဒၣ်ကိးဒံကိးဂၤနီၤ ဒ်သိးကူၣ်သ့ဘၣ်ဃးမၤသ့အိၣ်လဲၤထီၣ်လဲၤထီကိးဒံကိးဂၤ, ယပရံသးဖိကိးဒံကိးဂၤနီၤ, အဝဲဒၣ်ယဆၢဂ့ၤဘၣ်နသုလၢ နသုကကဲဒိၣ်ဘၣ်လၢကိးဒံကိးဂၤနီၤ, ကူၣ်တဘၣ်န့ၢ်တဘၣ် ကူၣ်ဘၣ်န့ၢ်ခံဘၣ်နီၤ, အဝဲဒၣ်ဒ်သိးလၢကကဲဒိၣ်ဘၣ်လၢကိးဒံကိးဂၤ သုတတိၤဘၣ်လၢတၢ်ဖှီၣ်တၢ်နး တၢ်ဖှီၣ်တၢ်ယာ်နီတဂၤတဂ့ၤနီၤ, ကတိၤလၢအဝဲဒၣ်ကဲဒိၣ်ဘၣ်လၢကိးဒံကိးဂၤဒီး ကအိၣ်တၢ်သူၣ်ဖှံ ကအိၣ်လၢတၢ်အိၣ်ဆူၣ်အိၣ်ချ့ကိးဒံကိးဂၤဒဲးန့ၣ် မ့ၢ်တၢ်စံးဘျုးဒီပုၢ်ဝဲၢ်ကိးဒံကိးဂၤဒဲးလၢတနံၤညါနီၤ, ဒီးယစံးဘျုးတၢ်မ့ၢ်တဘၣ်စ့ၢ်ကီး ဘၣ်ဝံသးစူၤဖးဒိၣ်စ့ၢ်ကီးလီၤနီၤ, bye bye နီၤ, နံၤ